အိၣ်ဆူၣ်အိၣ်ချ့မၤန့ၢ်အီၣ်ကဲနီၤ ပူၤဒုၣ်ပူၤဒါကိးဒံးနီၢ်ဂၤဒဲးနီၤ. တနံၤညါအံၤန့ၣ်နီၤ အဝဲန့ၣ်လါ June 16 သီနီၤ 2021 နီၤ မ့ၢ်ဝဲဒၣ် Wednesday မုၢ်ပျဲၢ် ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ ဒီးယၤမူမူကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤကမ့ၢ်ဒၣ်တၢ်ကစီၣ်ရ့ဒိၣ်ကလုာ်ကလုာ်သ့ၣ်တဖၣ် ဒီးအဆိကတၢၢ်န့ၣ်နီၤ ယအဲၣ်ဒိးပာ်ဖျါထီၣ်က့ၤဝဲဒၣ်လၢနီၤ ပယီၤသုးသ့ၣ်တဖၣ်န့ၣ်နီၤ ပာ်ဝဲဒၣ်တၢ်ကမၣ်တတီတလိၤလၢနီၤ KNDO ဖီခိၣ်နီၤ. အဃိသတးန့ၣ် အဲၣ်ဒိးဟ့ၣ်ခီဟ့ၣ်နီၤက့ၤဝဲဒၣ်နီၤ တၢ်ဂ့ၢ်လၢအကဲထီၣ်ဝဲဒၣ်သ့ၣ်တဖၣ် ဒီးသုကထံၣ်ဘၣ်ဝဲဒၣ်လၢ တၢ်ကစီၣ်အဂၤသ့ၣ်တဖၣ်န့ၣ် ဟ့ၣ်ခီဟ့ၣ်နီၤဝဲလံနီၤ. ဘၣ်ဆၣ်ဒီးဒ်သိးပကမၤလီၤတံၢ်ဝဲဒၣ်အဂီၢ်န့ၣ်နီၤ ပကဟ့ၣ်ခီဟ့ၣ်နီၤလိာ်ကဒီးသးနီၤ ဒ်အဝဲန့ၣ် statement နီၤ လၢအကွဲးဝဲဒၣ်ဖဲအံၤအသိးနီၤ. ဒီး statement ဖဲအံၤန့ၣ်နီၤ ဘၣ်တၢ်ထုးထီၣ်ဝဲဒၣ်လၢနီၤ Karen National Union နီၤ ကညီဒီကလုာ်စၢဖှိၣ်ကရၢနီၤ KNU ကရင်အမျိုးသားအစည်းအရုံး ဗဟိုဌာနချုပ်နီၤ အဝဲန့ၣ်လီၢ်ခၢၣ်သးနီၤ ကီၢ်သူလ့ၤလီၢ်ခၢၣ်သး ဒီးဖဲအံၤန့ၣ်ကွဲးလီၤဝဲဒၣ်နီၤ ဘၣ်ဃးဝဲဒၣ်လၢနီၤ တၢ်ကစီၣ်ရၤလီၤအသးဝဲဒၣ်လၢနီၤ လီၢ်ကျိၣ်ပူၤ ဘၣ်ဃးဝဲဒၣ်လၢ KNDO မၤသံဝဲဒၣ်ပှၤကမျၢၢ်သ့ၣ်တဖၣ်နီၤ ဘၣ်ဃးတၢ်ဂ့ၢ်န့ၣ် KNU နီၤ ကညီဒီကလုာ်စၢဖှိၣ်ကရၢတဝဲနီၤ ထုးထီၣ်ဝဲဒၣ်နီၤ ထုတ်ပြန်ချက်နီၤ တၢ်ဒုးသ့ၣ်ညါ မုၢ်နံၤမုၢ်သီန့ၣ်နီၤ လါယူၤ 16 သီ 2021 နီၤ ကညီဒီကလုာ်စၢဖှိၣ်ကရၢနီၤ ဒၣ်ဝဲအတၢ်ပၢတၢ်လီၢ်လၢအမ့ၢ်ဝဲဒၣ်နီၤ ကညီကီၢ်စဲၣ်ပူၤနီၤ မြဝတီ မြဝတီ အဝဲန့ၣ် အဝဲန့ၣ် မြဝတီကီၢ်ရ့ၣ်နီၤ ဒီးကနဲလ့ၣ်မီၢ်ခံတၢ်လီၢ်အဘၢၣ်စၢၤနီၤ အူဃူတိၤဖဲန့ၣ်နီၤ ဒီးပှၤလၢအဟဲမၤဝဲဒၣ် ဟဲတ့တၢ်တိၤသ့ၣ်တဖၣ်န့ၣ်နီၤ ပှၤအဝဲန့ၣ် ပှၤမၤတၢ်ဖိနီၤ အဝဲန့ၣ် 25 ဂၤနီၤ ဒီး KNDO ဒၣ်ဝဲနီၤ လၢ 2021 လါမ့ၤ 31 သီနံၤန့ၣ်နီၤ တဲဝဲဒၣ်လၢတၢ်ကစီၣ်ဟူထီၣ်သးလီၤဝဲဒၣ်လၢနီၤ KNDO မၤသံဝဲဒၣ်နီၤ ပှၤကမျၢၢ်တၢ်န့ၣ်မ့ၢ်နီၤ လၢဟဲတ့ဝဲဒၣ်တိၤ 25 ဂၤမ့ၢ်နီၤ စးထီၣ်ရၤလီၤသးလၢလါယူၤ 13 သီဖဲန့ၣ် ဒီးကညီဒီကလုာ်စၢဖှိၣ်ကရၢဒၣ်ဝဲနီၤ အဝဲသ့ၣ်တဲဒၣ်နီၤ လၢတၢ်ဒုးတၢ်နီၤ တၢ်ဒုးတၢ်န့ၣ်နီၤ တၢ်ဒုးတၢ်ယၤတၢ်ဒုးဝဲအံၤန့ၣ်နီၤ တၢ်မၤသံမၤဝီဝဲဒၣ်နီၤ ပှၤကမျၢၢ်န့ၣ်နီၤ ပတူၢ်လိာ်တသ့ဘၣ်နီၤ ဒီးပမၤပိာ်ထွဲဒၣ် Geneva Convention နီၤ Geneva Convention နီၤ ဘၣ်ဃးဝဲဒၣ်တၢ်သ့ၣ်တဖၣ်န့ၣ်နီၤ အဃိသတးန့ၣ်နီၤ ပကမၤပိာ်ထွဲဝဲဒၣ် ဒ်တၢ်သိၣ်တၢ်သီတၢ်ဘျၢအိၣ်အသိးနီၤ လၢတၢ်န့ၣ်အဃိတဲဒၣ်လၢတၢ်ကဲထီၣ်သးဝဲအံၤန့ၣ်နီၤ ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးဒၣ်ဝဲ အဝဲသ့ၣ်ဃိထံသ့ၣ်ညါဝဲဒၣ်နီၤ ဒီးအဝဲန့ၣ်ဒုးအိၣ်ထီၣ်ဝဲဒၣ်တၢ်ဃိထံသ့ၣ်ညါတၢ်ကရၢနီၤ မ့ၢ်ဝံၤန့ၣ်ကဃိထံသ့ၣ်ညါဝဲ ဒီးအဝဲန့ၣ်ကဒုးသ့ၣ်ညါဝဲဒၣ်နီၤ ဒီးပှၤကွဲးလီၤတၢ်န့ၣ် ဗဟိုအလုပ်အမှုဆောင်ကော်မတီနီၤ KNU ကရင်အမျိုးသားအစည်းအရုံး နဘၣ်ဆဲးကျၢဝဲဒၣ်ကွဲးလီၤဝဲဒၣ်လၢပဒိၣ်စီၤကွဲၤထူဝ့ ပဒိၣ်စီၤတၢ်ဒိၣ်မူနီၤ ဒီးအဝဲန့ၣ် ဘၣ်ဃးဝဲဒၣ်လၢ တၢ်ကဲထီၣ်သးလၢ အဝဲ တၢ်ကဲထီၣ်သးနီၤ လၢကနဲလ့ၣ်ဒီးမီၢ်ခံ အဘၢၣ်စၢၤအူဃူတိၤဖဲန့ၣ်န့ၣ်နီၤ ပနၢ်ဟူစ့ၢ်ကီးဝဲဒၣ်လၢပှၤသ့ၣ်တဖၣ်န့ၣ် မ့ၢ်ဝဲဒၣ်မတၤသ့ၣ်တဖၣ်လဲၣ်နီၤ ပှၤလၢတၢ်မၤသံအီၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပယီၤသုး အပှၤလီၤနီၤ မ့ၢ်ဝဲဒၣ်အပှၤတမ့ၢ်မးလၢအပှၤယိယိဘၣ်နီၤ မ့ၢ်ဝဲဒၣ်သုးခိၣ်သုးနၢ်သ့ၣ်တဖၣ်အိၣ်ဒီးအထးအဖီအလီၢ်အလၤနီၤ ဒီးအမံၤအသါသ့ၣ်တဖၣ်ခဲလၢာ်အဃိသတးန့ၣ်နီၤ KNDO ဒီးပာ်ဖျါထီၣ်ဝဲဒၣ်တၢ်အုၣ်ကီၤလၢအဝဲသ့ၣ်တမၤသံဝဲဒၣ်ပှၤကမျၢၢ်ဘၣ်နီၤ တမၤသံဝဲဒၣ်ပှၤကမျၢၢ်ဘၣ် မၤသံဝဲန့ၣ်မ့ၢ်ဝဲဒၣ်တၢ်မဲာ်ချံသ့ၣ်တဖၣ်နီၤ အကဲဝဲဒၣ် Burmese spy နီၤ Burmese military spy လၢအဟဲမၤဝဲဒၣ်တၢ်လၢအဝဲန့ၣ် ပှၤကညီကီၢ်စဲၣ်အပူၤဟဲလီၤအသး ဒ်သိးပှၤသဝီဖိဒ်န့ၣ် ပှၤမၤတၢ်ဖိဒ်န့ၣ်နီၤ အဃိသတးန့ၣ်နီၤ တၢ်မၤသံအီၤ ဘၣ်ဆၣ်ဒီးလၢအဝဲန့ၣ် ပှၤလၢ KNDO မၤသံအကျါန့ၣ်နီၤ မ့ၢ်ဝဲဒၣ်ပှၤသ့ၣ်တဖၣ်န့ၣ်ဒီး မ့ၢ်ပှၤသဝီဖိပာ်သပာ်ဟီဒ်န့ၣ်နီၤ ပတသ့ၣ်ညါဘၣ် ဘၣ်ဆၣ်ဒီးနီၤ KNDO ဒၣ်ဝဲန့ၣ်နီၤ တၢ်ပာ်ဖျါလၢအပူၤကွံာ်ပာ်ဖျါစ့ၢ်ကီးဝဲဒၣ်နီၤ လၢအဝဲဖီၣ်န့ၢ်ဝဲဒၣ်ပှၤအကျါန့ၣ်နီၤ ပှၤမုၢ်ပှၢ်မ့ၢ်ဖိသၣ်မ့ၢ်သဝီဖိမ့ၢ် အဝဲသ့ၣ်ပျၢ်လီၤက့ၤဝဲလီၤနီၤ ဒီးပှၤလၢအအိၣ်ဝဲဒၣ်ဒီးဒ်သိး ပယီၤသုးအတၢ်ပနီၣ်သ့ၣ်တဖၣ်နီၤ အဝဲသ့ၣ်စံးကွၢ်ဝဲထံၣ်ဒၣ်ဒ် cell phone သ့ၣ်တဖၣ်နီၤ ဒီးတၢ်ဆဲးကျၢလိာ်သးသ့ၣ်နီၤ ဒီးအဝဲသ့ၣ်တစ့မနုၤမတၤနီၤ တၢ်အုၣ်ကီၤသ့ၣ်တဖၣ်အဃိသတးန့ၣ် အဝဲမၤသံဝဲနီၤ ဘၣ်ဃးဝဲဒၣ်တၢ်ဂ့ၢ်တခါန့ၣ် ဒီးခဲအံၤန့ၣ်နီၤ ပနၢ်ဟူစ့ၢ်ကီးဝဲဒၣ်နီၤ အဝဲန့ၣ်လၢကရံၣ်နံၣ် ကရံၣ်နံၣ်ပှၤဃ့ၢ်မှံဟးဖျိးအကျါစ့ၢ်ကီးနီၤ ပယီၤသုးဒၣ်ဝဲပျၢ်လီၤစ့ၢ်ကီးဝဲဒၣ်တၢ်မဲာ်ချံနီၤ တဲဒၣ်လၢပှၤသ့ၣ်တဖၣ်န့ၣ်နီၤ လဲၤနုာ်လီၤဝဲဒၣ်လၢ ပှၤကမျၢၢ်လၢဃ့ၢ်မှံဟးဖျိးသ့ၣ်တဖၣ်အကျါ ဒ်ပှၤသဝီဖိအသိးနီၤ လဲၤမၤ ပာ်မၤသးမ့ၢ်နီၤ ဒ်ပှၤသဝီဖိအသိးဒီးလဲၤဃ့ၢ်ဝဲဒၣ်လၢပှၤဒူၣ်အကျါ ဒီးဟံးန့ၢ်ဒၣ်တၢ်ကစီၣ်ဒီးဆှၢန့ၢ်ဝဲဒၣ်အဝဲန့ၣ်ပှၤလၢတၢ်ဖီခိၣ်အဃိသတးန့ၣ် တၢ်အိၣ်သးခဲအံၤန့ၣ် လီၤပျံၤဒိၣ်မးနီၤ ဒီးအဝဲန့ၣ်ဒုၣ်ဒါမတၤလဲၣ်ဒီး ပှၤလၢတကဲဒုၣ်ဒါမတၤလဲၣ်န့ၣ် မ့ၢ်စ့ၢ်ကီးတၢ်ကီတၢ်ခဲဆၢကတီၢ်လၢပက နီၤဖး ပကထံၣ်အီၤတြၢၤကလာ်မ့ၢ်နီၤ ဘၣ်မနုၤဃိလဲၣ် အဝဲသ့ၣ်ဟဲနုာ်လီၤဝဲဒၣ်လၢ ပှၤကမျၢၢ်အကျါဒီးမၤဝဲဒၣ်တၢ်ဒ်န့ၣ် ဒီးအဂၤတမံၤန့ၣ်နီၤ ပှၤကမျၢၢ်လၢဟဲဃ့ၢ်ထီၣ်န့ၣ် အိၣ်ဝဲဒၣ်ကမျၢၢ်အကလုာ်ကလုာ်တနီၤန့ၣ် မ့ၢ်စ့ၢ်ကီးပှၤလၢကတိၤပယီၤကျိာ်အဃိသတးန့ၣ် ညီထွဲဒၣ်ဒိၣ်နီၢ်မးလၢနီၤ ပှၤလၢအကဲဝဲဒၣ်ဒ်သိး ပယီၤသုးအတၢ်မဲာ်ချံမ့ၢ်ဂ့ၤဒ်န့ၣ်သ့ၣ်တဖၣ်နီၤ ကဟဲထီၣ်အိၣ်ဝဲလၢအကျါနီၤ အဃိသတးန့ၣ် မ့ၢ်ဝဲဒၣ်တၢ်လီၤပျံၤလီၤဘၣ်ယိၣ်ဒိၣ်မးနီၤ. ဒီးခဲအံၤန့ၣ် ယအဲၣ်ဒိးဟ့ၣ်ခီနၤဒၣ် video တနီၤလၢဒီပုၢ်ဝဲၢ် လၢကီၢ်ဆၢအဝဲသ့ၣ်ဆှၢဝဲဒၣ်နီၤ တဲဒၣ်လၢပယီၤသုးဒၣ်ဝဲလဲၤနုာ်လီၤဃိးတၢ်လၢပှၤဟံၣ်ပှၤဃီဒီးမၤဟးဂီၤတၢ်နီၤ မ့ၢ်သုကထံၣ်လံဘၣ်သ့ၣ်ပကွၢ်စ့ၢ် ပယီၤဟဲတုၤလၢဖုဘၣ်တၢ်လီၢ်ဖုဘၣ်ဒဲလီၤန့ၣ် ဃိပှၤတၢ်အံၤ ပှၤတၢ်ဖိတၢ်လံၤပှၤဒဲဒ်နၤ ထုးပြံပြါလၢကၠီတပၢၤလီၢ်ခီ လၢမံ ဖုဘၣ်တၢ်လီၢ်ဝဲ ဒဲဖးဒိၣ် တၢ်ဃါန့ၣ်အတြဲၤမး မ့မ့ၢ်လၢပယီၤကိးလၢ gate အိၣ်ဒီးလၢညါတခါဒံး မ့ၢ်လၢစဲးကဲးအိၣ်တ့ၢ်ခံခိၣ်ဒီး တမၤဝဲတၢ်နီတမံၤဘၣ် စဲးကဲးအီၤ. လၢတၢ်မဲာ်ညါလၢအိၣ်ဒီးကါတခိၣ်ဒီး တၢ်သဲဖးဝဲမဲာ်ကလၤ မဲာ်ကလၤလီၤတဲာ်ဝဲလီၤ. တဲဝဲဒီးကညီနီတယၢ်အံၤ, ကညီနီတယၢ်တဲဝဲ ကးပူၤနၤဝဲတၢ်သဲဖးဝဲဒၣ်. လၢတၢ်ခါကီၢ်ဒဲဖးဒိၣ်ဝဲ ထုးပြံပြါတၢ်လၢာ်ကၠီၣ် တၢ်ဖိတၢ်လံၤ တၢ်လိၣ်ဒီးတၢ်ဟးဂီၤဝဲ. စံးတၢ်အီၤတလဲၤလၢကၠီ ဆံးပြံပြါ ဟါမၢ်ဟးဂီၤအဂီၢ်ဒီးနီၤ, ဒီးအဝဲန့ၣ် ဘၣ်ဃးဝဲဒၣ်လၢပှၤလၢအဝဲန့ၣ် KNDO မၤသံတဖၣ်န့ၣ် မ့ၢ်ဝဲဒၣ်ပယီၤသုးအပှၤလီၤ. ဒီးမုၢ်ကၢၢ်န့ၣ် တၢ်ကစီၣ်တဲစ့ၢ်ကီးဝဲဒၣ်လၢ ပှၤမၤသံအကျါန့ၣ် အပူၤဖျဲးဒ်သၢဂၤဒ် အဝဲန့ၣ်မ့ၢ်ဝဲဒၣ် ဗိုလ်မှူးချုပ် နီၤ ဆိဒံးနီၤ, အဃိသတးန့ၣ် ပှၤသၢဂၤန့ၣ်နီၤ ကက့ၤဟ့ၣ်တၢ်ကစီၣ်လၢအတမ့ၢ်တတီဒ်န့ၣ်သ့ၣ်တဖၣ်မ့ၢ်နီၤ. ဒီးခဲအံၤန့ၣ်နီၤ လၢကရံၣ်နံၣ်ကီၢ်စဲၣ်ပူၤဒၣ်ဝဲန့ၣ်နီၤ အဝဲန့ၣ် ပယီၤသုးန့ၣ် မၢဝဲဒၣ်လၢပှၤသးစၢ်လၢအပၢၢ်ဆၢတၢ်နီၤ PDF တဖၣ်နီၤ Karenni Public အဝဲန့ၣ် Defense Force နီၤ PDF သ့ၣ်တဖၣ်ကဟဲက့ၤနီၤ, ဒီးမၢဝဲဒၣ်တၢ်ပတုာ်ဝဲဒၣ်တၢ်ခးတလါနီၤ, ဒီးမဟါကၢၣ်တနံၤန့ၣ်နီၤ ကရံၣ်နံၣ်သုးခိၣ်ဖးဒိၣ်တဂၤတဲဝဲလံနီၤ, တၢ်လၢပယီၤန့ၣ်နီၤ မ့ၢ်မၢလၢပလဲၤကတိၤသကိးတၢ်ဒီးအီၤ တၢ်ဒၣ်လဲာ်ပတလဲၤဘၣ် ဘၣ်မနုၤဃိလဲၣ်နီၤ. ခဲခဲအံၤန့ၣ် မင်းအောင်လှိုင် ဒီးအဖှဲးန့ၣ် တမ့ၢ်ဝဲဒၣ်ပဒိၣ်လၢအဖိးသဲစးဘၣ်နီၤ, ဒီးမ့ၢ်ပှၤပူထီၣ်လီထီၣ်တၢ် ဒီးခဲခဲအံၤန့ၣ်နီၤ ပှၤကွဲးဝဲနီၤ တဲဒၣ်လၢ အမၢဝဲဒၣ်ပှၤသ့ၣ်တဖၣ် ဟဲက့ၤဝဲဒၣ်လၢဟံၣ်နီၤ ပှၤသးစၢ်သ့ၣ်တဖၣ် ဒီးတဲဒၣ်လၢကပတုာ်တၢ်ခးဒ်န့ၣ်နီၤ. ဒီးမဟါကတနံၤ 7 နၣ်ရံၣ်ဖဲန့ၣ်န့ၣ်နီၤ လၢလွဲၢ်ကီၢ်ဝ့ၢ်ခီၣ်ထံးနီၤ ကရံၣ်နံၤကီၢ်စဲၣ်ဝ့ၢ်ခိၣ်နီၤ လွဲၢ်ကီၢ် သဝီဖဲန့ၣ်သ့ၣ်တဖၣ်န့ၣ်နီၤ ပယီၤသုးသ့ၣ်တဖၣ်နုာ်လီၤဃုဝဲဒၣ်တၢ်နီၤ, နုာ်လီၤဃုဝဲဒၣ်တၢ်မ့ၢ်ဝံၤန့ၣ်နီၤ ဟံးဝဲဒၣ်ပှၤကျိၣ်ပှၤစ့သ့ၣ်တဖၣ်န့ၣ်နီၤ, ဘျီဒ်န့ၣ်နီၤ တီၢ်ဝဲဒၣ်ပှၤဖိသၣ် 15 နံၣ်ဖိတဂၤနီၤ, ဘျီဒ်န့ၣ် ခးပိၢ်ဝဲဒၣ်ကျိမၤပျံၤမၤဖုးဝဲဒၣ်ပှၤနီၤ, မ့ၢ်ဝံၤန့ၣ်နီၤ က့ၤဖီၣ်ဝဲဒၣ်အဝဲန့ၣ် ပှၤလၢအဟဲက့ၤသ့ၣ်တဖၣ်န့ၣ်နီၤ မ့ၢ်မၤန့ၢ်ဝဲဒၣ်ဖီၣ်ဝဲဒၣ်နီၤ, အဃိသတးန့ၣ်နီၤ ပှၤကွဲးဒၣ်တဲဒၣ် နမ့ၢ်နာ်ဝဲဒၣ်ထွံၣ်အတၢ်ကတိၤန့ၣ်နီၤ အဝဲန့ၣ် နတၢ်အိၣ်မူန့ၣ် နကဘၣ်စံၣ်ဒ်သိးဒီးထွံၣ်လီၤ. အဃိသတးန့ၣ်နီၤ ပသ့ၣ်ညါဝဲဒၣ်နီၤ ပတအဲၣ်ဒိးဒုးတၢ်ယၤတၢ်ဘၣ်, ဘၣ်ဆၣ်ဒီး ပှၤမၢပက့ၤ နမ့ၢ်က့ၤဘျီဒ်န့ၣ် တၢ်ကဟဲဖီၣ်နၤလီၤနီၤ, အလီၤထီမတၤဒ်လဲၣ်နီၤ, စဲးလဲၤဝဲဒၣ်တၢ်ပၢၢ်ဆၢဝဲအံၤတုၤအကတၢၢ်နီၤ, ကရံၣ်နံၣ်သးစၢ်သ့ၣ်တဖၣ်နီၤ တဘၣ်နာ်လီၤဘျံးတဂ့ၤ, ပသ့ၣ်ညါဝဲဒၣ်လၢနီၤ တၢ်ဝဲတမ့ၢ်တၢ်ညီဘၣ်, သုဘၣ်ကိးမံၤဃီၤဃဲၤ သုဘၣ်ဃ့ၣ်ဒီး သုကဘၣ်အဝဲန့ၣ် အိၣ်ယံၤဒီးသုဟံၣ်ဖိဃီဖိနီၤ, သုဘၣ်ဟ့ၣ်လီၤသုသး သုသးသမူန့ၣ်အိၣ်ဝဲဒၣ်လၢတၢ်မဲာ်ညါဘၣ်ဆၣ်ဒီးနီၤ သုမ့ၢ်က့ၤလၢခူပူၤဝ့ၢ်ပူၤဒၣ်လဲာ် တလီၤဆီဘၣ်နီၤ, ကဖီၣ်ဒၣ်သုလီၤနီၤ. အဝဲန့ၣ်ပှၤကွဲးဖျါဝဲဒၣ်နီၤ ဒ်န့ၣ်အသိးနီၤ တဲဝဲဒၣ်လၢအဝဲန့ၣ်တနံၤညါအံၤန့ၣ်မ့ၢ်နီၤ လၢဒံၣ်မီစိၣ် ဒံၣ်မီစိၣ်ဖဲဖဲန့ၣ်စ့ၢ်ကီးနီၤ အဝဲန့ၣ်ပှၤသံကၠိၣ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်လၢန့ၣ်တကၠိၣ်လၢအံၤတကၠိၣ်နီၤ ဒီဒူၣ်နီၤ, ဒီးလၢစၣ်ပၠါဆၣ်မၢ်နီၤ ငွေတောင် ဒံၣ်မီစိၣ်တၢ်လီၢ်သ့ၣ်တဖၣ်န့ၣ်နီၤ ပယီၤသုးပာ်လီၤဝဲဒၣ်လီၢ်အကျဲသ့ၣ်တဖၣ်န့ၣ် မ့ၢ်အမၤသံဝဲဒၣ်ပှၤလၢဖဲလဲၣ်ဘျီဖဲလဲၣ်ဘျီလၢတၢ်ဒုးတၢ်ယၤဆၢကတီၢ်နီၤ ပှၤသံသ့ၣ်တဖၣ်နီၤ အုၣ်သံကျၢ်သံမ့ၢ်နီၤ ယကွၢ်ဝဲဒၣ်အဂီၤန့ၣ်လီၤသအုးသပှီၤဒိၣ်မးနီၤ, အသံန့ၣ်မ့ၢ်အအိၣ်လၢအနွံအသ့ၣ်ညါဘၣ်နီၤနီၤန့ၣ် အအိၣ်တ့ၢ်ထဲအဃံတဘိနီၤ အညၣ်လီၤကလဲတၢ်ကိၢ်မ့ၢ်နီၤ နသ့ၣ်ညါလီၤတၢ်ကိၢ်န့ၣ်နီၤ အဝဲန့ၣ် အုၣ်သံချ့မ့ၢ်နီၤ, အဃိသတးန့ၣ် အဝဲန့ၣ်သီခါသ့ၣ်တဖၣ်န့ၣ် အဝဲသ့ၣ် ဟးထၢဖှိၣ်ဝဲဒၣ်နီၤ တၢ်သံကၠိၣ်သ့ၣ်တဖၣ်နီၤ ဒီးခူၣ်လီၤဝဲဒၣ်တပူၤဃီနီၤ ဘၣ်မနုၤဃိလဲၣ် အိၣ်ဖးအါညါနီၤ အိၣ်ဒီဒူၣ်ညါ, အဃိသတးန့ၣ် ကီၢ်ပယီၤန့ၣ် ပှၤသံန့ၣ်နီၤ တမ့ၢ်ထဲလၢ 800 လၢၤဘၣ် ဆိကမိၣ်န့ၣ် တစှၤန့ၢ်အကထိလၢၤဘၣ်နီၤ တစှၤန့ၢ်အကထိလၢၤဘၣ် ထဲလၢကရံၣ်နံၣ်ကီၢ်စဲၣ်ဘ့ၣ်န့ၣ် ပှၤသံဒီဒူၣ်နီၤ, ဒီးခဲအံၤန့ၣ် ကီၢ်ပယီၤဖိတနီၤန့ၣ်နီၤ အသးသဟီၣ်လီၤစၢ်ဝဲဒၣ်န့ၣ် အိၣ်ထီၣ်လံနီၤ ဘၣ်မနုၤဃိလဲၣ်နီၤ ပှၤလၢအအိၣ်ဝဲဒၣ်လၢခူပူၤဝ့ၢ်ပူၤလၢအကဲဝဲဒၣ်ပယီၤကလုာ်ဒူၣ်လၢအဘၣ်ဘျုးတနီၤကျါမ့ၢ်နီၤ အဘၣ်ဘျုးဝဲဒၣ်လၢနီၤ ပယီၤကလုာ်ဒူၣ်ဒိၣ်စိနီၤ တၢ်ပၢတၢ်ပြးဖီလာ်န့ၣ် အိၣ်ဝဲဒၣ်တနီၤဒီး ယထံၣ်ဝဲဒၣ်ခဲအံၤန့ၣ်နီၤ အဝဲသ့ၣ်ကျဲးစၢးဟးထီၣ်ဝဲဒၣ်လၢထံချၢကီၢ်ချၢနီၤ တီထီၣ်ဝဲဒၣ် visa သ့ၣ်မတၤသ့ၣ် ကလဲၤထီၣ်ကၠိလၢ USA ကလဲၤထီၣ်ကၠိလၢဖဲလဲၣ်ဖဲလဲၣ်နီၤ ဒီးပတပာ်ဒ့ၣ်ပာ်ကမၣ်ဘၣ် ဘၣ်ဆၣ်ဒီး ယထံၣ်ဒီးလီၤသးဘၣ်ဒိဝဲဒၣ်တမံၤ ဘၣ်မနုၤဃိလဲၣ်နီၤ အဝဲသ့ၣ်အိၣ်ဘၣ်ဝဲဒၣ်လၢထံလီၢ်ကီၢ်ပူၤနီၤ အိၣ်ဝဲဒၣ်ဒီး မှတ်ပုံတင် နီၤ ID နီၤ အိၣ်ဝဲဒၣ်ဒီး passport သ့ၣ်မတၤသ့ၣ် ဒီးတၢ်အိၣ်သးဒ်ဆၢကတီၢ်န့ၣ်နီၤ အဝဲသ့ၣ်ဘၣ်သးဟးထီၣ်လၢထံချၢကီၢ်ချၢန့ၣ် မၤဝဲဒၣ်သ့နီၤ အကျိၤအကျဲအိၣ်နီၤ ဒီးမ့မ့ၢ်ဝဲဒၣ်ပဝဲပှၤကညီဖိသ့ၣ်တဖၣ် တၢ်ဆီၣ်တံၢ်မၤနၢၤပှၤ ပအိၣ်လၢခိခိၣ်ကစၢၢ်ကျါနီၤ ပတအိၣ်ဒီး ID မနုၤမတၤသ့ၣ်တဖၣ်ဘၣ်နီၤ ပမ့ၢ်အိၣ်ဝဲဒၣ်လၢထံလီၢ်ကီၢ်ပူၤဒၣ်လဲာ်နီၤ တၢ်ပာ်ပနီၣ်လၢ ထံကီၢ် passport သ့ၣ်မတၤသ့ၣ် ပတဒိးန့ၢ်တအိၣ်ဘၣ်အဃိသတးန့ၣ်နီၤ ပကဟးထီၣ်လၢထံချၢကီၢ်ချၢန့ၣ် မ့ၢ်ဝဲဒၣ်တၢ်ကီတၢ်ခဲနီၤ အဃိသတးန့ၣ်နီၤ ကျဲတအိၣ်ဘၣ်နီၤ အဃိန့ၣ် ယဆိကမိၣ်ဒီးလီၤသးကညီၤ လီၤသးဘၣ်ဒိမ့ၢ်နီၤ လီၤသးဘၣ်ဒိနီၤ လၢကလုာ်ဂၤ ဟးထီၣ်လၢထံချၢကီၢ်ချၢဆၢကတီၢ်န့ၣ်နီၤ ကညီသူၣ်ဘီၣ်သးစၢ်သ့ၣ်တဖၣ် တၢ်ခွဲးတၢ်ယာ်ဒ်န့ၣ်တအိၣ်ဘၣ်မ့ၢ်နီၤ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တမံၤနီၤ ဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ကစဲးကရဲးသ့ၣ်တဖၣ်မ့ၢ်နီၤ ဒီးအဝဲန့ၣ် တၢ်ကစီၣ်လၢအပူၤကွံာ်တနံၤန့ၣ်နီၤ တဲဒၣ်လၢ ကရံၣ်နံၣ် PDF သ့ၣ်တဖၣ်န့ၣ်နီၤ ပယီၤသုးသ့ၣ်တဖၣ်န့ၣ် ဟဲဃ့ဝဲဒၣ်လၢနီၤ ဟဲကတိၤသကိးတၢ်လၢကပတုာ်ဝဲဒၣ်တၢ်ခး ဒီးကရံၣ်နံၣ် ကယန်းပြည်သစ်ပါတီ အဖွဲ့ဝင် ဒ်န့ၣ် ကဲန့ၢ်ဝဲဒၣ်တၢ်ဘၢၣ်စၢၤနီၤ ဒီး KPDF နီၤ သးစၢ်သ့ၣ်တဖၣ်န့ၣ်နီၤ အဝဲသ့ၣ် ဃ့ထီၣ်ဝဲဒၣ် KNPP နီၤ လၢကစံယီၤဝဲဒၣ် အဝဲန့ၣ် ပယီၤသုးဃ့ထီၣ်စ့ၢ်ကီးဝဲဒၣ် KNPP လၢအမ့ၢ်ဒၣ်ကရံၣ်နံၣ် အဝဲန့ၣ် သုးမုၢ်လၢအဝဲန့ၣ် ကစံယီၤန့ၢ်ဝဲဒၣ်ပှၤသးစၢ်သ့ၣ်တဖၣ်လၢကပာ်လီၤတၢ်စုကဝဲၤဘၣ်ဆၣ်ဒီး KNPP န့ၣ်နီၤ အဝဲသ့ၣ်ပဒ့ၣ်အသးသ့သ့ဘၣ်ဘၣ်နီၤ တဲဝဲဒၣ်လၢအဝဲန့ၣ် တၢ်ဝဲအံၤန့ၣ်မ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် အကစၢ်တၢ်ဆၢတဲာ်လီၤနီၤ အဃိသတးန့ၣ် ပမၤတသ့နီတမံၤဘၣ်နီၤ good good job KNPP နီၤ အဃိသတးန့ၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ်နီၤ တအဲၣ်ဒိးပတုာ်ဝဲဘၣ်နီၤ. ဘၣ်မနုၤဃိလဲၣ်နီၤ တဲဒၣ်လၢ ပာ်တ့ၢ်ဝဲဒၣ်ဟံၣ်ဃီနီၤ ဒီးဟဲထီၣ်ဝဲဒၣ်တၢ်ပၢၢ်ဆၢန့ၣ်နီၤ တုၤဝဲဒၣ်လၢကျဲတဝာ်လံနီၤ. အဃိသတးန့ၣ် တၢ်သံကွၢ်န့ၣ်နီၤ နမ့ၢ်က့ၤန့ၣ် တမ့ၢ်လၢတၢ်ဆီတလဲကအိၣ်ဘၣ် ဒီးမ့ၢ်နကစးထီၣ်က့ၤလၢအခီၣ်ထံးတဘျီနီၤ. ဒီးကိးဘျီဒဲးန့ၣ် ပယီၤသုးန့ၣ် အမ့ၢ်တဲနၤလၢပတုာ်တၢ်ခးန့ၣ် ပတုာ်တၢ်ခးန့ၣ် အဝဲသ့ၣ်မ့ၢ်ဝဲဒၣ်လီၤလၢကဟံးန့ၢ်ဝဲဒၣ်တၢ်ဆၢကတီၢ် ကပျၢ်လီၤဝဲဒၣ်ပှၤတၢ်မဲာ်ချံ ဒီးကမၤအါထီၣ်ဝဲဒၣ်သုးမုၢ်သံၣ်ဘိ ကကဂီၤဃာ်နၤ ဘျီဒ်န့ၣ် ကစှီၤတံၢ်နၤလီၤနီၤ. တမ့ၢ်လၢအဝဲသ့ၣ်သးအိၣ်တၢ်မုာ်တၢ်ခုၣ်နီတစဲးဘၣ်နီၤ. ပှၤတဒူၣ်အံၤန့ၣ်နီၤ အသးတအိၣ်တၢ်မုာ်တၢ်ခုၣ်နီတစဲးဘၣ်နီၤ. အအဲၣ်ဒိးဆီၣ်တံၢ်မၤနၢၤတၢ်လီၤ လၢတၢ်န့ၣ်အဃိလီၤ အဝဲသ့ၣ်ဃ့ထီၣ်ဝဲဒၣ်နီၤ. I'm good, I'm good နီၤ. တၢ်ဘျုးနီၤ. ကွဲၤထူဝ့တၢ်ဒိၣ်မူလံာ်ဘိဘၣ်ရၤလီၤလံာ်တဘ့ၣ်တဲလီၤလၢပထၢနုာ်လၢတၢ်တဃာ်ဒၢပူၤလံ. ယဆိကမိၣ်သးအခီၣ်ထံးန့ၣ် ယတဖးဆိဘၣ်နီၤ. ဆိကမိၣ်သးပှၤမုၢ်ပှၤနီၣ်ကွဲအီၤဒီး က့ၤဖးလၢအကတၢၢ်အီၤန့ၣ် ကဲလၢကွဲၤထူဝ့အီၤဒီး ကွဲၤထူဝ့ဒီးအိၣ်လၢပယီၤထၢၣ်ဖိအူဒီး ကမၤဒ်လဲၣ်နီၤ. အဃိသတးန့ၣ် KNDO တမၤသံပှၤကမျၢၢ်ဘၣ်, KNDO မၤသံဝဲဒၣ်ပယီၤတၢ်မဲာ်ချံနီၤ. အဝဲန့ၣ် ကွဲၤထူဝ့နီၤ နနာ်မ့ၢ်တအၢဒံးဘၣ်ဒ်န့ၣ် နကနၢ်ဟူလီၤမ့ၢ်နီၤ. အဲၣ်ဒိးတဲပျးနၤကန့ၣ်လီၤနီၤ. နမ့ၢ်တနၢ်ဟူဘၣ်ဒီး ပှၤလၢအနၢ်ဟူသ့ၣ်တဖၣ်ကတဲပျးဝဲနၤမ့ၢ်နီၤ. က့နီၤ တဟါညါအံၤန့ၣ် တၢ်ကစီၣ်ကမ့ၢ်ဝဲဒၣ်ပှဲၤအံၤနီၤ ဖးပျဲၢ်ဘၣ်မၤလံာ်ဒီဒူၣ်ဒံးမ့ၢ်နီၤ. အဃိသတးန့ၣ် နၤလၢအဂ့ၤကိးဂၤဒဲးနီၤ တၢ်ဘျုးဒိၣ်မးလၢသုဟ့ၣ်ဂံၢ်ဟ့ၣ်ဘါမ့ၢ်နီၤ. ဒီးအဝဲန့ၣ် တဘၣ်သးပ့ၤနီၣ်ဟ့ၣ်ယၤ thumbs up တဂ့ၤနီၤ ကွဲးလီၤဒၣ် comment သ့ၣ်တဖၣ်နီၤ. ဒီးပှၤလၢအကွၢ်ဝဲဒၣ် channel အဆိကတၢၢ်တဘျီန့ၣ်နီၤ subscribe စ့ၢ်ကီးဒၣ်လၢ channel ဖီလာ်. နၤလၢအဂ့ၤ bye bye.